တၢ်ကစီၣ်လၢယအဲၣ်ဒိးဖးဖျါထီၣ်ခဲအံၤန့ၣ် မ့ၢ်ဝဲဒၣ် ကညီဒီကလုာ်စၢဖှိၣ်ကရၢအတၢ်ပၢဟီၣ်ကဝီၤ ချၢၣ်လွံၢ်ထူၣ်ကီၢ်ရ့ၣ် မူကီၢ်ဆၣ်အပူၤ ပယီၤသုးမီၤစိရိၤဟဲခးလီၤတၢ်ဒီး drone ကျိဖးဒိၣ်အဃိ ဖိသၣ်ဖိတဂၤဘၣ်ဒိဒီး လီၢ်ကဝီၤကမျၢၢ်အဂၤ 1000 ဘျဲၣ်ကဲထီၣ်ပှၤဃ့ၢ်မှံဟးဖျိး. မုၢ်နံၤ လါမးရှးထီၣ်ဝဲဒၣ် 18 သီ 2023 နံၣ် ကီၢ်သူလ့ၤတၢ်ပၢဟီၣ်ကဝီၤ ချၢၣ်လွံၢ်ထူၣ်ကီၢ်ရ့ၣ် မူကီၢ်ဆၣ်အပူၤ မ့ၢ်လၢပယီၤသုးမီၤစိရိၤ ဟဲခးလီၤတၢ်ဒီး drone ကျိဖးဒိၣ်အဃိ ဖိသၣ်ဖိတဂၤဘၣ်ဒိဒီး လီၢ်ကဝီၤကမျၢၢ်အဂၤ 1000 ဘျဲၣ် ဘၣ်လဲၤစံးအိၣ်ပူၤဖျဲးအသးလၢတၢ်လီၢ်အဂၤန့ၣ်လီၤ. ဖဲမဟါ လါမးရှး 17 သီ ဂီၤခီ 4 နၣ်ရံၣ် မံးနံး 30 ဆၢကတီၢ် ပယီၤသုးမီၤစိရိၤအသုးကျိၤလၢအဟဲထီၣ်ဝဲဒၣ်ဖဲ မူကီၢ်ဆၣ် ထွဲနံၣ်ကိသဝီဒီး ဆ့ပလဲသဝီဘၢၣ်စၢၤ အကတီၢ်ဘၣ်သဂၢၢ် ဒုးလိာ်အသးဒီးကညီတၢ်ထူၣ်ဖျဲးသုးမုၢ်ဒိၣ် KNLA သုးက့ 3 သုးရ့ၣ် 8 န့ၣ်လီၤ. မီၤစိရိၤအသုးခးလီၤတၢ်လၢကျိဖးဒိၣ်ဒီး drone အဃိ ကျိဖးဒိၣ်အချံ လဲၤလီၤတဲာ်ဒီးပိၢ်ထီၣ်ဝဲဒၣ်ဖဲ ထွဲနံၣ်ကိသဝီ ဘိပဲာ်ဆၣ်အကၠိန့ၣ်သၢဖျၢၣ်, ထွဲနံၣ်ကိသဝီချၢ စံၣ်ပျီပူၤအဖျၢၣ် 30 ဒီးလဲၤလီၤတဲာ်ဝဲဒၣ်လၢ ဆ့ပလဲသဝီအလီၢ်ခံတကပၤခွံဖျၢၣ်န့ၣ် ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤအသုးတဖၣ် ခးလီၤကျိဖးဒိၣ်အဃိ ဘိပဲာ်ဆၣ် ဘၠၣ်မစိၣ် တၢ်ဘါအလီၢ် အတၢ်သူၣ်ထီၣ်ဟးဂီၤကွံာ်ဝဲဒၣ်န့ၣ်လီၤ. ဒ်န့ၣ်အသိး ဖဲဂီၤခီ 8 နၣ်ရံၣ် အမံးနံး 50 အဆၢကတီၢ် သုးမီၤစိရိၤအသုးတဖၣ် ဟဲတ့ၢ်လီၤကဒီးဝဲကျိဖးဒိၣ်အချံလၢ drone ဖဲ ယ့ၣ်လဲၣ်သီခါဖၠၣ်အဃိ သီခါဖၠၣ်အတၢ်အီၣ်မ့ၤအဆိအလီၢ်ဒီး ဒမၤယိၣ်အခိၣ်ဒုးတဖၣ် ဟးဂီၤကွံာ်ဝဲဒၣ် ဒီးထွဲနံၣ်ကိသဝီဖိဒီး ဆ့ပလဲသဝီဖိအဂၤ 1162 ဂၤ ဘၣ်ဃ့ၢ်ထီၣ်ကွံာ်ဝဲဒၣ်လၢအသဝီပူၤဒီး လဲၤအိၣ်လၢတၢ်လီၢ်လၢအဒီသဒၢလီၤအသးအလီၢ်န့ၣ်လီၤ. ဒ်န့ၣ်အသိး ဖဲလါမးရှး 14 သီအနံၤန့ၣ် မီၤစိရိၤအသုး ခမရ 60 လၢအအိၣ်လၢ ညၣ်ကိသဝီ လၢဘၣ်တၢ်တီခိၣ်ရိၣ်မဲအီၤလၢ သုးရ့ၣ်ခိၣ် စ့ယၤလ့ အံၤခးလီၤဝဲဒၣ် ကျိဖးဒိၣ်ဃုဖျၢၣ် ဆူယ့ၣ်လဲၣ်သဝီဒီး ကျိဖးဒိၣ်အချံအံၤ လဲၤလီၤတဲာ်ဝဲဒၣ်ဖဲခရံာ်ဖိတၢ်ဘါယွၤသရိာ်အကပၤအဃိ တၢ်ဘါယွၤသရိာ်အခိၣ်ဒုးဟးဂီၤတစဲးဒီး ကျိဖးဒိၣ်အချံအက့အခီ လဲၤဘၣ်တပျၢ်ဝဲဒၣ်ဖိသၣ်မုၣ်နီၢ်ထဲထဲလၢအသးအိၣ်န့ၢ်ဝဲဒၣ် 4 နံၣ်တဂၤ လၢအလဲၤထီၣ်တၢ်ကိၢ်ခါတၢ်မၤလိတဂၤ အက့ၢ်ဒုးအဂ့ၢ်န့ၣ် ပသ့ၣ်ညါဘၣ်န့ၣ်လီၤ.